ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ ข่าวสด တခါ, အကွဲးလီၤဝဲဒၣ်ခိၣ်တီတဲဝဲ หญิงลึกลับเป็นใคร แห่แปลกใจ ส่งพิกัด ช่วยสาวขับรถเข้าป่า หวังจบชีวิต အဝဲန့ၣ်မ့ၢ်တၢ်ကစီၣ်ခိၣ်တီအဂီၢ် တဲဝဲဒၣ်လၢယိၤမုၣ်တဂၤန့ၣ် အဝဲကလဲၤမၤသံလီၤအသး အဝဲလဲၤနီၣ်ဝဲဒၣ်အကါလၢ ပှၢ်ပူၤလၢတၢ်လီၢ်လၢတဘၣ်တၢ်သ့ၣ်ဃီၤသ့ၣ်ညါတဘူးလၢပှၤဒၢးပှၤလီၢ်ဘၣ်တတီၤ, နီၣ်ထီၣ်ဝဲဒၣ်န့ၣ်ဒီး ပှၤဒီးအဘူးအတံၢ်ဃီပှၢ်ယိၣ်တၢ်နၤ မ့ၢ်အတၢ်လဲၤက့ၤဖဲလဲၣ် တဲဝဲဒၣ် ဒီးတၢ်မုၢ်ခံမုၢ်နၤပှၤဃုတဘၣ်ဘၣ်, ဘၣ်ဆၣ်နာ်က့ဒီး တဲဝဲဒၣ်ဖဲတၢ်ဘံဘူအခါန့ၣ်ဒီး ပှၤပိာ်မုၣ်တဂၤန့ၣ် အဝဲဆှၢဃီၤဝဲဒၣ် location လၢအဘူးအတံၢ် အကျါတဂၤအ phone ပူၤ တဲဝဲဒၣ်လၢပှၤပိာ်မုၣ်လၢနသုဃုအီၤတဂၤန့ၣ် အတၢ်အိၣ်ဖဲန့ၣ်လီၤ. ဆှၢလီၤန့ၢ်ဝဲဒၣ်လၢ location ကနၣ်ကလး, အဃိသတးဒီးန့ၣ်ဒီး ပှၤကမၢကမၣ်ဘၣ်သး ပှၤပိာ်မုၣ်တဂၤန့ၣ် မ့ၢ်အကဲမတၤလဲၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢတဂီၤညါအံၤ အခိၣ်တီန့ၣ်လီၤ. ကွဲးလီၤဝဲဒၣ်ဖဲ 2 နွံ 2026 ဖဲဂီၤခီ 7 နၣ်ရံၣ် 33 မံးနံးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဟါတနံၤတၢ်ခံးလံ တဲဝဲဒၣ်, ဖဲလါထီၣ် 1 သီန့ၣ်ဒီး အဝဲ ပှၤမၤစၢၤတၢ်န့ၣ် လၢပျိးဒဲ လၢရယီၤ လၢယိၤကီၢ်မုၢ်ထီၣ်တကပၤ, အဝဲဒိးန့ၢ်ဘၣ်ဝဲဒၣ်တၢ်ဆဲးကျိးဒီးပှၤပိာ်မုၣ်တဂၤအဘူးအတံၢ်, တဲဝဲတၢ်ပိာ်မုၣ်တဂၤန့ၣ် ယိၤကိးဝဲဒၣ် เป็นโรคซึมเศร้า, တၢ်လၢ โรคซึมเศร้า န့ၣ် အကဲတၢ်ဆါတမျိုးဃီဒီး သုးဖိအတၢ်ဆါလၢညါန့ၣ်, ပှၤကညီ country အဝဲလၢအူကွဲၤ သးဝံၣ်တၢ်အမံၤဒိၣ်လၢယိၤကီၢ်တဂၤန့ၣ် အတၢ်ဆါန့ၣ်တမျိုးဃီန့ၣ်လီၤ. တၢ်လၢ โรคซึมเศร้า န့ၣ် အကဲတၢ်ဆါတမျိုးလၢအဘၣ်ဝဲဒၣ် အါတက့ၢ်ပှၤလၢအမၤမုာ်ပှၤသူၣ်ပှၤသး အဘၣ်မုၣ်ဂဲၤဒိခွါဂဲၤဒိ အဘၣ်ပှၤသးဝံၣ်တၢ်ဆူၣ်မး, ပှၤသ့ၣ်တဖၣ်န့ၣ် အဟ့ၣ်ပှၤဂၤတၢ်မုာ်တၢ်ပျီၣ်သ့ entertain ပှၤကညီသ့, ပှၤဟဲကွၢ်အီၤန့ၣ် တဲတၢ်နီၤသ့, ဝံၤဘျီန့ၣ်ဒီး ပှၤကွၢ်အီၤမုာ် ဘၣ်ဆၣ်နာ်က့ဒီး လၢအနီၢ်ကစၢ်ဒၣ်ဝဲန့ၣ် မ့ၢ်တၢ်ဆါတခါလၢအမၤမုာ်လီၤ အကစၢ်သးတသ့ဘၣ်အတၢ်ဆါတခါ, တၢ်ပိာ်မုၣ်တဂၤန့ၣ် အဘၣ်ဝဲဒၣ်တၢ်ဆါတခါန့ၣ်က့ တဲဝဲဒၣ် โรคซึมเศร้า အဃိသတးဒီးန့ၣ် ပှၤမၤမုာ်အသးထဲလဲၣ်ထဲလဲၣ် ဘၣ်ဆၣ်နာ်က့ဒီးန့ၣ် တသ့ဘၣ် ပှၤန့ၢ်ဘၣ်တၢ်ဆါတမျိုးအံၤန့ၣ်, တၢ်ပိာ်မုၣ်တဂၤန့ၣ် နီၣ်ထီၣ်ဝဲဒၣ်အမီတကါချံးတဘ့ၣ်ဒီး ဟးထီၣ်ဝဲဒၣ်လၢဒၢးလၢစံးရၣ်ဆါ ဒီးစံးရၣ်ဆါလဲၤလၢ ရယီၤဒုးဖးယံၤဖိညါအံၤ ပှၤတဂၤ အခိၣ်န့ၣ်လိၤဝဲဒၣ်လၢ ชลบุรี န့ၣ် မ့ၢ်လွဲက့ၤဖဲလဲၣ်လွဲက့ၤဖဲလဲၣ် တဲဝဲဒၣ်ပှၤတသ့ၣ်ညါ အခီၣ်ထံးခီၣ်ဘိလၢၤဘၣ်, အဃိန့ၣ်ဒီး အဝဲဒၣ်အဘူးအတံၢ်သ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘှီတၢ် ဖိးလီၤဝဲဒၣ်လၢ social media ပူၤ ဃ့တၢ်မၤစၢၤ သုမ့ၢ်ထံၣ်ကါတဘ့ၣ်အံၤ လဲၤဘၣ်ဖဲလဲၣ်ဖဲလဲၣ်န့ၣ် ဒုးသ့ၣ်ညါတထံၣ် ကကန့ၣ်မး အဃိသတးဒီးန့ၣ်ဒီး တဲဝဲဒၣ် ဖဲပှၤလူၤဃု ဘံဘူစၢၤသၢအခါန့ၣ် တၢ်ကစီၣ်န့ၣ် တဲဝဲဒၣ်လၢ အဘူးအတံၢ်ကျါတဂၤ ဒိးန့ၢ်ဘၣ်ဝဲဒၣ် message, message တမ့ၢ်ဒိးန့ၢ်ဘၣ်ဝဲဒၣ်လၢ Line ဂီၢ် လၢ Messenger ဂီၢ် လၢမတၤဒ်လဲၣ်ဒုးတဲတဘၣ်ဘၣ်, တဲဝဲဒၣ်လၢဒိးန့ၢ်ဘၣ်ဝဲဒၣ် message, ဒီးတၢ်ပိာ်မုၣ်တဂၤန့ၣ် တဲဝဲဒၣ်လၢသးထံၣ် တၢ်ပိာ်မုၣ်လၢသုဃုအီၤတဂၤအံၤန့ၣ် အအိၣ်လၢပှၢ်ယီၤအပူၤ လၢဟီၣ်ကဝီၤကိးဝဲဒၣ် หมู่ที่ 7 ตำบลมาบยางพร อำเภอปลวกแดง จังหวัดระยอง ဝံၤဘျီန့ၣ်ဒီး အဝဲဆှၢဃီၤန့ၢ်ဝဲဒၣ် ပှၤလၢအလီၤမၢ်တဂၤန့ၣ် location ဆူအဘူးအတံၢ်သ့ၣ်တဖၣ်န့ၣ်အအိၣ်, ဒီးဖဲန့ၣ်အခါန့ၣ်ဒီး တုၤမ့ၢ်လၢ ပှၤလီၤမၢ်တဂၤန့ၣ် အဘူးအတံၢ်ဒိးန့ၢ်ဘၣ်ဝဲဒၣ် location ဘျီန့ၣ် ကရီဒုးသ့ၣ်ညါဝဲဒၣ် ပှၤလူၤမၤစၢၤတၢ်လၢပျိးဒဲ ပှၤလၢအလူၤ ဒ်သိးလၢကလူၤဃုမၤစၢၤက့ၤအီၤမး, ဒ်သိးဒီး location လၢတၢ်ပိာ်မုၣ်လၢတဘၣ်တၢ်သ့ၣ်ညါဝဲဒၣ်တဂၤဘၣ် ဆှၢဃီၤဝဲဒၣ်န့ၣ်လီၤ. ဒီးတၢ်ကစီၣ်န့ၣ် တဲဝဲဒၣ်ဒီး သ့သ့ဘၣ်ဘၣ်တပှၢ်ကတၢၢ်နၤ, ပှၤလၢလဲၤမၤစၢၤတၢ်သ့ၣ်တဖၣ်န့ၣ်ဒီး လဲၤဝဲဒၣ်ဒ်သိးဒီး GPS လၢ တၢ်ပိာ်မုၣ်လၢတဘၣ်တၢ်သ့ၣ်ညါဘၣ်တဂၤ ဆှၢဃီၤဝဲဒၣ်အ location န့ၣ် ဒီးလဲၤဒီးထံၣ်ဝဲဒၣ်တပှၢ်ကတၢၢ်ဒီး တၢ်ပိာ်မုၣ်တဂၤန့ၣ် အိၣ်လၢပှၢ်ပူၤန့ၣ် တဘူးဒီးပှၤဒၢးပှၤလီၢ်ဘၣ် တဲဝဲဒၣ် လၢနီၣ်ကျါမံၤကျါ လၢကျဲကပၤ ခီပညီတမ့ၢ်ကျဲမုၢ်ခိၣ်လၢၤဘၣ် ကျဲဖိကျဲဆ့ၣ်လၢၤဘၣ် ဟးထီၣ်ပှၤကလဲၤလၢဃုာ်ကျါ မ့ၢ်ပလဲၤသ့ၣ်ညါလၢၤဘၣ် တဲဝဲဒၣ် ဖဲန့ၣ်န့ၣ်ဒီး တဲဝဲဒၣ်လၢပှၤထံၣ်ဝဲဒၣ် တၢ်ပိာ်မုၣ်တဂၤန့ၣ် အကါန့ၣ် အိၣ်ဝဲဒၣ်ဖဲန့ၣ် ဝံၤဘျီန့ၣ်ဒီး တၢ်ပိာ်မုၣ်တဂၤန့ၣ် အိၣ်ဝဲခံယုၢ်ကလးလၢမီတကါပူၤန့ၣ် ဒီးတဲဝဲဒၣ်ကတီၤထီၣ်အသးလၢကမၤကတၢၢ်ကွံာ်အသးသမူ ခီပညီကမၤသံလီၤကွံာ်အသးန့ၣ် ဒီးပှၤထံၣ်ဝဲဒၣ်ကန့ၣ်ဘျီန့ၣ်ဒီး ချုးဆၢချုးကတီၢ်ဖီဒံက့လီၤ ဖီဒံဝဲတဲတၢ်ကျဲကျီလၢယိၤ ချုးဆၢချုးကတီၢ်ပူၤလီၤ တဲဝဲဒၣ် န့ၣ်ဘျီန့ၣ်ဒီး အဝဲပှၤကိးတရံးပှၤမၤထံၣ်န့ၣ် အဝဲဘၣ်အိးထီၣ်မီတကါပဲတြီသွါဒီး မုၢ်လီၤပှၤမၤစၢၤထူၣ်ဖျဲးထီၣ်န့ၣ်ဘျီန့ၣ်ဒီး ပှၤကဒီးလဲၤဆှၢအီၤလၢတၢ်ဆါဟံၣ် ဒ်သိးဒီးကသံၣ်သရၣ်ကအံးထွဲကွၢ်ထွဲ ကဟ့ၣ်အီၤတၢ်သ့ၣ်ညါနၢ်ပၢၢ် ဘူးဘူးတံၢ်တံၢ်ကလးန့ၣ်လီၤ. တၢ်လၢပှၤဘၣ်တၢ်ဆါဒ်အံၤန့ၣ် မ့ၢ်လီၤ ကဘၣ်အိၣ်ဒီးယိၤတဲဝဲဒၣ် นักจิตวิทยา ကသံၣ်သရၣ်လိၤလိၤလၢကဘၣ်အံးထွဲကွၢ်ထွဲပှၤသ့ၣ်တဖၣ်အံၤ ကဘၣ်ဆ့ၣ်နီၤတဲတၢ်ဒီးအီၤ ကဘၣ်မၢအအိးထီၣ်အသး ကသံၣ်သရၣ်ကဘၣ်ထံၣ်အီၤမ့ၢ်လီၤ တနံၤန့ၣ်လၢအနၣ်ရံၣ် အဃိသတးဒီးန့ၣ် ပှၤကဒီးလဲၤဆှၢအီၤလၢတၢ်ဆါဟံၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်တၢ်ဂ့ၢ်လၢ ပှၤ focus ဝဲဒၣ်န့ၣ် တမ့ၢ်လၢတၢ်ပိာ်မုၣ်တဂၤအံၤ ကမၤသံလီၤသးအဂ့ၢ်လၢၤဘၣ်. ကဲထီၣ်က့ၤဝဲဒၣ်မတၤတဂၤလဲၣ် လၢအဆှၢဃီၤန့ၢ်ဝဲဒၣ် ပှၤပိာ်မုၣ်လၢအလီၤမၢ်တဂၤအံၤ အဘူးအတံၢ် GPS န့ၣ် မတၤပိာ်မုၣ်တဂၤလဲၣ် လၢအဆှၢဃီၤဝဲဒၣ် location န့ၣ် ပှၤအါဒံအါဂၤဒုးအိၣ်ထီၣ်ဝဲဒၣ်တၢ်သံကွၢ်, ပှၤတသ့ၣ်ညါအခီၣ်ထံးခီၣ်ဘိဘၣ် ယိၤသူတၢ်ကတိၤတဲဝဲဒၣ် หญิงลึกลับ ပှၤပိာ်မုၣ်လၢတဘၣ်တၢ်သ့ၣ်ညါအီၤဘၣ်တဂၤန့ၣ်လီၤ. တဲဝဲဒၣ်ကန့ၣ်န့ၣ် မ့ၢ်အကဲမတၤတဂၤလဲၣ်. ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လီၢ်ဖဲန့ၣ်န့ၣ် မ့ၢ်တၢ်လီၢ်လၢတဘူးဒီးပှၤဒၢးပှၤလီၢ်ဘၣ်, မ့ၢ်တၢ်လီၢ်လၢအကဲပှၢ်ပူၤတၢ်ခံးယုၢ်ကလး မ့ၣ်အူတအိၣ်ဖးဆါတအိၣ်ဘၣ်, အိၣ်ထဲပစိၤတၢ်ဃၢ်လီၤ တဲဝဲဒၣ်. အဃိန့ၣ် တဲဝဲဒၣ် ကဲထီၣ်တၢ်လီၤလိၢ်လီၤလး တၢ်လီၤ ပကတဲကလဲၣ်ဃီလဲၣ် ကမၢကမၣ်လၢပှၤလၢအလဲၤမၤစၢၤတၢ် ဒီးပှၤပိာ်မုၣ်တဂၤအံၤအဘူးအတံၢ်အဂီၢ်ဒိၣ်မးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီး တၢ်တခါန့ၣ်ဒီး ပမ့ၢ်ပဲာ်ထံနီၤဖးကဒါက့ၤမ့ၢ် ပကဘၣ်တဲကလဲၣ်သး မ့ၢ်တဲလၢပှၤခရံာ်ဖိအတၢ်ကတိၤဒီးမ့ၢ် ကစၢ်ယွၤ အတၢ်နဲၣ်ကျဲခီဧါ, လၢပှၤပိာ်မုၣ်တဂၤအံၤန့ၣ်ဒုး အခါတဘၣ်ဒံးဘၣ် လၢကဘၣ်သံ တၢ်ခွဲးတၢ်ယာ်တၢ်ဆၢကတီၢ်အိၣ်ဒံးလၢအဂီၢ်, အဃိန့ၣ်ဒီး အဝဲ ပကတဲတ့ၢ်မးလၢကစၢ်ယွၤအကလူးကနဲၣ်န့ၢ်အကျဲခီဧါ, မ့တမ့ၢ်ဘၣ်ဃီန့ၣ်ဒီး မ့မ့ၢ်လၢတၢ်စူၢ်တၢ်နာ်လၢအဂၤဃီန့ၣ် မ့ၢ်တၢ်မုၢ်လံၤမုၢ်ဃၢ် လၢအအိၣ်လၢလီၢ်ကဝီၤဖဲန့ၣ် ထံၣ်ဘၣ်ဝဲဒၣ်လၢ တၢ်ပိာ်မုၣ်တဂၤဒီး အခါတဘၣ်လၢကဘၣ်သံဒံးဘၣ်, အဃိသတးဒီးန့ၣ်ဒီး အဝဲခွဲးတရူးဒုးသ့ၣ်ညါဝဲဒၣ်အဘူးအတံၢ်ခီဧါ, တၢ်တခါန့ၣ်ဒုးပတဲတသ့ဘၣ်, ကွၢ်လၢတဂၤတၢ်ပဲာ်ထံနီၤဖးလီၤ. ဘၣ်ဆၣ်နာ်က့ဒီးတၢ်ဂ့ၢ်တခါအံၤ ပှၤတဲဝဲဒၣ် မ့ၢ်တၢ်ဂ့ၢ်လၢအလီၤကမၢကမၣ်ဘၣ် ပှၤပိာ်မုၣ်တဂၤအံၤအဘူးအတံၢ် ဒီးပှၤလၢအလဲၤဃုမၤစၢၤတၢ်သ့ၣ်တဖၣ်ဒိၣ်မး အသးဒိၣ်မးန့ၣ်လီၤ. ဒီးတၢ်တခါန့ၣ် ယကွၢ်ဒီးလဲၤပတုာ်ကါတခါန့ၣ်လၢ ကပူၤ ပူၤကပူၤကလါကျါဒၣ်လဲာ် အဝဲန့ၣ်ကဲထီၣ်ဝဲဒၣ်တၢ်ဂ့ၢ် လီၤလိၢ်လီၤလးတခါ ဒီးကဲထီၣ်ဝဲဒၣ်တၢ်ကစီၣ်န့ၣ်လီၤ. ဒီးတၢ်ကမ့ၢ်မ့ၢ် ပတၢ်လဲၤခီဖျိအိၣ်ယံာ်အဒုးတဲတသ့ဘၣ်, တၢ်လၢပှၤယီၤပူၤန့ၣ် ဘၣ်ဘျီတၢ်မၤသး အမျိုးမျိုးက့လီၤ. ဘၣ်ဘျီန့ၣ်ဒီး ဒ်သိးဒီးပှၤလဲၤခးအီၣ်တၢ် ပှၤခးကမၣ်လီၤ ပှၤသးတၢ်ကဲထီၣ်သးသ့, အဃိသတးဒီးန့ၣ်ဒီး မ့ၢ်လၢမနုၤဂ့ၢ်မနုၤကျိၤလဲၣ် ပတဲတဘၣ်ဘၣ်, ဒီးတၢ်ဆိၣ်ဂ့ၤဆိၣ်ဝါတမံၤလီၤ. လၢတၢ်ပိာ်မုၣ်ဝဲန့ၣ် တတုၤဘၣ်လၢတၢ်သံတၢ်ပှၢ်ဒံးဘၣ်, ဘၣ်ဆၣ်နာ်က့ပှၤဒိးန့ၢ်ဘၣ် တၢ်ဆါကဲကဲတမံၤအံၤ ပှၤဘၣ်အံးထွဲကွၢ်ထွဲအီၤထီဘိလီၤ. နပာ်အီၤအိၣ်ထဲတဂၤတသ့ဘၣ်, ပှၤကဘၣ်အိၣ်လၢအခီၣ်ထံးထီဘိလီၤ. မ့တမ့ၢ်ကန့ၣ်မးန့ၣ် မၤဝံၤမၤဝီၤအဝဲ ဃုထီၣ်ကျဲကဒီးလီၤ. ဒ်သိးဒီးပတဲတုဖိလၢညါန့ၣ်လီၤ. အဃိသတးဒီးလၢခံဘျီန့ၣ်ဒီး အဝဲမၤသံလီၤကွံာ်အသးအခီဖျိလၢပှၤ ယဆိကမိၣ်သးပှၤတပာ်သူၣ်ပာ်သးက့ဘၣ်က့ကန့ၣ်မး. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.